Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ လၢဂီၤလၢသီမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ကအိၣ်ဝဲဒၣ်ခံပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် အဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်လၢအမ့ၢ်ဝဲဒၣ်ပသ့ၣ်ညါဝဲဒၣ်လၢတၢတပတီၢ်န့ၣ် KNLA သုးက့လွံၢ် ဒီး KNDO သုးက့လွံၢ်ဒီး PDF သ့ၣ်တဖၣ် ခီပညီန့ၣ် KNLA KNDO လၢသုးက့လွံၢ် ထီၣ်ရှဲမၤပျီက့ၤဝဲဒၣ်သုးမီၤစိရိၤကိးဒၣ်လၢ အဝဲဒၣ် တမံတီၤနီၤ တမံတီၤ အဝဲမီၤစိရိၤအသုးကလၢၤတၢ်လီၢ်န့ၣ် ထီၣ်ရှဲပျီက့ၤဝဲဒၣ်တခါ, ဒီးတၢ်ကစီၣ်ဟးထီၣ်ဝဲဒၣ်လၢပသ့ၣ်ညါလၢခဲခဲအံၤနီၤ ပှၤတနီၤနီၤဒ်သံကွၢ်ယၤအိၣ်စ့ၢ်ကီးလီၤမ့ၢ်နီၤ. အဝဲသံကွၢ်ယၤနီၤ အဝဲဒီးတၢ်ဂ့ၢ်တၢ်ကျိၤန့ၣ် ဟးထီၣ်ဝဲဒၣ်နီၤ ဘၣ်ဃးဝဲဒၣ်လၢ KNLA သုးရ့ၣ်မဲခူကလၢၤစီကၠီၤန့ၣ် အဝဲဒၣ်ဖဲသုးမီၤစိရိၤ ကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်ဖဲသုးက့နွံ ဖဲမဟါကၢ တၢ်ကဲထီၣ်သးဖဲလါအီကူးအသီ 10 11 သီဖဲန့ၣ်မ့ၢ်နီၤ. အဝဲန့ၣ်န့ၣ် တဲဝဲဒၣ်လၢ KNLA သုးရ့ၣ်မဲခူကလၢၤ အဝဲစီကၠီၤန့ၣ်န့ၣ်သံ, ဒီးသံဃုာ်ဒီး အဝဲဒၣ် CDM ပှၤမၤသကိးတၢ်မ့ၢ်ဂ့ၤ, ဒီးကၠိဖိမ့ၢ်ဂ့ၤ, ဒီးပှၤဆါဒီးပှၤသုးဖိန့ၣ်အဂၤ 70 ဘျဲၣ်မ့ၢ်နီၤ. တၢ်ဂ့ၢ်တခါန့ၣ်နီၤ တမ့ၢ်တၢ်ကစီၣ်လၢအမ့ၢ်အတီဘၣ်, ဒီးတၢ်ဂ့ၢ်တခါန့ၣ် အဂ့ၢ်ကျိၤစ့ၢ်ကီးကတဲပၠးက့ၤဒီပုၢ်ဒီဝဲၢ်ခဲလၢာ်မ့ၢ်နီၤ. Okay, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ် ဒီးခံပတီၢ်တချုးလၢပလဲၤဒံးဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ခဲလၢကရံၣ်နံၣ်နီၤ ပသ့ၣ်ညါစ့ၢ်ကီးလၢ ကရံၣ်နံၣ်တၢ်လီၢ်န့ၣ် သုးမီၤစိရိၤဟဲတၢၤလီၤဝဲဒၣ်မ့ၣ်ပိၢ်ဒိၣ်ဒိၣ်မုၢ်မုၢ်နီၤ ခံဝီအဃိဒီးတၢ်သံတၢ်ပှၢ်တၢ်ဘၣ်ဒိအိၣ်ထီၣ်ဝဲဒိၣ်ဒိၣ်မုၢ်မုၢ် အဖၢမုၢ်လီၤ မီၤစိရိၤတဖုအသီဒိၣ်မးမ့ၢ်နီၤ. အဃိသတးဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢပကညီဖိတကပၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲဒၣ်တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ တဲဝဲဒၣ်မ့ၢ်လၢသုးက့လွံၢ်တကပၤနီၤ KNLA KNDO သုးက့လွံၢ် ထီၣ်ဟံးန့ၢ်ကွံာ်ဝဲဒၣ်သုးမီၤစိရိၤ ကိးဒၣ်လၢတမံတီၤမ့ၢ်နီၤ တမုၢ်တီၤ တမံတီၤဖဲန့ၣ်မ့ၢ်နီၤ တမံတီၤမ့ၢ်နီၤ အဝဲသုးကလၢၤ ဒီး KNU ဘျ့သုးကလၢၤတၢ်လီၢ်စခါန့ၣ်လီၤ. ခီပညီန့ၣ် ပှၤထီၣ်ရှဲဝဲဒ်နီၤ တၢ်ဂ့ၢ်န့ၣ်ကဲသးဒ်အံၤ KNU ဘျ့ဒဝဲၢ်ကီၢ်ရ့ၣ်လၢအမ့ၢ်ဝဲဒၣ်လၢမုၢ်လါကီၢ်ဆၣ် လၢပသ့ၣ်ညါဝဲဒၣ်လၢကိးဒၣ်လၢ input နီၤ ကိးဒၣ်လၢ အဝဲဒၣ်ကိးဒၣ်လၢ input နီၤ အဝဲပသ့ၣ်ညါဒ်န့ၣ် အဝဲ input သဝီကရူၢ် လၢအမ့ၢ်ဝဲဒၣ် KNLA သုးက့လွံၢ်တၢ်ပၢဟီၣ်ကဝီၤ သုးမီၤစိရိၤအသုးလၢအိၣ်ဆီလီၤအသးလၢအမ့ၢ်ဝဲဒၣ်ကိးဒၣ်လၢတမံတီၤသုးကလၢၤန့ၣ် ဆၢကတီၢ်ဖဲနီၤ အဝဲဒၣ် လါအီကူး 17 သီ 2025 အနံၤန့ၣ် သုးမီၤစိရိၤလၢအိၣ်ဆီလီၤအသးလၢ သုးမီၤစိရိၤအိၣ်ဆီလီၤသးလၢသုးကလၢၤပူၤတဖၣ် ပာ်တ့ၢ်က့ၤအသုးကလၢၤဒီးဃ့ထီၣ်ကွံာ်ဝဲလၢအသုးကလၢၤခဲလၢာ်န့ၣ်လီၤ. ဖဲန့ၣ်ဝံၤ အလီၢ်ခံ သုးကလၢၤဝဲန့ၣ် KNLA KNDO PDF သုးပာ်ဖှိၣ်တဖၣ်လဲၤထီၣ်ရှဲကွံာ် ပျီကွံာ်ဝဲဒၣ်ဟီၣ်ကဝီၤတၢ်လီၢ်န့ၣ်လီၤ. တၢ်ဂ့ၢ်အံၤန့ၣ် ဟဲကဲထီၣ်အသးဒ်အံၤ သုးမီၤစိရိၤအသုးလၢအိၣ်ဆီလီၤအသးဖဲနီၤ ကိးဒၣ်လၢတမံတီၤ အံၤမ့ၢ်ဝဲဒၣ်သုးမီၤစိရိၤ ခီၣ်သုးရ့ၣ်လၢအမ့ၢ်ဝဲ ခလရ 285 အသုးရ့ၣ်အပှၤဒီး ခီဖျိ KNLA KNDO PDF လၢအလီၤဆီဒၣ် KNDO သုးရ့ၣ်နွံသုးဒ့ယဲၢ်အပှၤဒီး KNLA ဒီး PDF သုးပာ်ဖှိၣ်တဖၣ် ကဝီၤတံၢ်ဃာ်ဝဲဒီး ဒီၣ်တဲာ်ကွံာ်ဝဲသုးမီၤစိရိၤစ့ၢ်ကီးတၢ်အီၣ်ကျဲတဖၣ် ထီၣ်ဘးဝဲဒၣ်တလါအဃိ သုးမီၤစိရိၤတကပၤ တူၢ်ဝဲတန့ၢ်လၢၤ တၢ်အီၣ်တအိၣ်လၢၤဘၣ်ဒီး စ့ၢ်ကီးဟဲဆှၢထီၣ်တၢ်အီၣ်တန့ၢ်လၢၤအဖီခိၣ် ဒီးသ့ၣ်ညါဝဲဒၣ်လၢ KNLA KNDO PDF သုးပာ်ဖှိၣ်တကပၤ ကထီၣ်ခးဝဲသ့ၣ်အဃိ ကရီဃ့ၢ်ဝဲဒီးပာ်တ့ၢ်က့ၤဝဲအသုးကလၢၤန့ၣ်လီၤ. ဆၢကတီၢ်ဖဲလါယူၤလံ 2024 ပုၢ်လီကီၢ်ဆၣ် လၢအမ့ၢ်ဝဲပုၢ်လီကိသဝီ မီၤစိရိၤသုးကလၢၤလၢအိၣ်ဆီလီၤသးဖဲန့ၣ် ခီဖျိ KNDO သုးရ့ၣ်နွံ ထီၣ်ခးဝဲဒီး ထီၣ်ဟံးန့ၢ်ကွံာ်ဝဲပုၢ်လီဟီၣ်ကဝီၤတၢ်လီၢ်သ့ၣ်တဖၣ်ဒိၣ်စိဝဲန့ၣ်ဝံၤအခါ သုးမီၤစိရိၤတဖၣ်အံၤ ဃ့ၢ်ထီၣ်ကွံာ်ဝဲလၢပုၢ်လီဟီၣ်ကဝီၤပူၤဝံၤ ဟဲက့ၤဆီလီၤက့ၤအသးလၢတမုၢ်တီၣ်အဖၠၣ်တၢ်လူၢ်ခိၣ် ဒီးဆီလီၤက့ၤဝဲအသုးကလၢၤဖဲန့ၣ်န့ၣ်လီၤ. လၢတမံတီၣ်မ့ၢ်နီၤ ဒီးတၢ်ဂ့ၢ်အံၤ ဟီၣ်ကဝီၤတၢ်မဲာ်ညါပှၤဘၣ်မူဘၣ်ဒါစံးဝဲ လၢသဝီလၢအိၣ်ဘူးဒီး အဝဲတမံတီၣ်တၢ်လူၢ်န့ၣ် သုးမီၤစိရိၤသုးကလၢၤအံၤမ့ၢ်ဝဲဒၣ် ကိးဒၣ်လၢစ့ၣ်ပံၤကၠံသဝီန့ၣ်လီၤ. ဒီးကျဲအဂၤသ့ၣ်တဖၣ်န့ၣ် ပကးတံာ်ပပံးခဲလၢာ်လီၤ. အိၣ်ဒၣ်လၢပတကမၤကဝီၤတံၢ်တၢ်လၢသဝီပူၤဘၣ်တခါလီၤ. ဒီးမီၤစိရိၤသုးအံၤန့ၣ် ဃ့ၢ်ထီၣ်ဝဲကျဲန့ၣ် ကဃ့ၢ်ထီၣ်ဝဲကျဲအိၣ်တဘိ ဖဲစံၣ်ထီၣ်ဝဲဒၣ်ဖဲသဝီပူၤန့ၣ်လီၤန့ၣ် သ့ၣ်ညါဘၣ်န့ၣ်လီၤ. သုးမီၤစိရိၤဟးထီၣ်ဝဲကျဲဖျိန့ၣ် က့ၤခီဃီၤဝဲဒၣ်ဖဲစ့ၣ်ပံၤကၠံသဝီပူၤန့ၣ်လီၤ. ခီဖျိက့ၤလၢသဝီပူၤဒီးပှၤတခါဘၣ်မ့ၢ်နီၤ က့ၤစံၣ်ဝဲဒၣ်ကျဲဖဲန့ၣ်န့ၣ်လီၤ. ပှၤသ့ၣ်ညါဖဲန့ၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပဂဲၤလိာ်ကွဲဒုးယၤလၢဒုၣ်ဒါဖီခိၣ်အံၤဒီး ပကဝီၤတံၢ်ဃာ် ဝးဝးစးထီၣ်လၢလါယူၤလံ 11 သီ 2025 အနံၤလံန့ၣ်လီၤ. ပစးထီၣ်ကဝီၤဒီးတံၢ်ဃာ်အဝဲသ့ၣ်တၢ်အီၣ်တၢ်အီကျဲစ့ၢ်ကီးသ့ၣ်တဖၣ်အကျဲထီဘိလီၤ. ဟီၣ်ကဝီၤဖဲန့ၣ် သုးမီၤစိရိၤသုးကျိၤတဖၣ်ဂုာ်ကျဲးစၢးဟဲထီၣ်ဝဲလၢပုၢ်လီဟီၣ် ဟီၣ်ကဝီၤ ပှုၢ်လီၢ်ကီၢ်ဆၣ်တဖၣ် ဟီၣ်ကဝီၤပူၤ ဟးဖီၣ်စ့ၢ်ကီးပှၤသဝီဖိအိၣ်ဝဲ သုးကျိၤတဖၣ်ဟဲထီၣ်ဆီလီၤခိၣ်သူၣ်အသး ခီပညီ က့ပိမ့ၢ်နီၤ, က့ပိ ဒ်န့ၣ်အိၣ်ဝဲစ့ၢ်ကီး, ဒီးတၢ်ဒုးစ့ၢ်ကီးကဲထီၣ်ဝဲလီၤ. ဒီးသုးမီၤစိရိၤတကပၤအံၤနီၤ ကွၢ်လၢတၢ်အိၣ်သးဝဲအံၤအဖီခိၣ် တၢ်မ့ၢ်တဆဲးပျီကွံာ်ဝဲအသုးကလၢၤလၢအအိၣ်ဆီလီၤသးဘၣ်ဒီး တမ့ၢ်လၢဟီၣ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ် က့ၤအိၣ်က့ၤစိာ်ဝဲတဘူၣ်လၢဒူသဝီပူၤဘၣ်အဃိန့ၣ် တၢ်စးထီၣ်ဟူးဂဲၤဝဲဒုးယၤအံၤန့ၣ်လီၤ. မ့ၢ်ကွၢ်ကဒါက့ၤဒ်န့ၣ်အသိး လၢကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ထံခံဟီၣ်ကဝီၤတကပၤနာ်က့ စးထီၣ်ဖဲ 2025 အတီၢ်ပူၤ 6 လါတီၢ်ပူၤန့ၣ် KNLA, KNDO, PDF ဟူးဂဲၤဆဲးပျီကွံာ်ဝဲ မီၤစိရိၤသုးကလၢၤလၢအိၣ်ဆီလီၤသးလၢကီၢ်ဆၢတကပၤလၢာ်ကွံာ်ဝဲဃၣ်ဃၣ်န့ၣ် တဲသ့ဝဲအဂ့ၢ်န့ၣ် ဟီၣ်ကဝီၤပှၤမူဘၣ်ဒါလၢအမ့ၢ်ဝဲဒၣ် KNDO သုးရ့ၣ် 7 တကပၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤတၢတပတီၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဘၣ်ထွဲဘၣ်ဃးဝဲလၢနီၤ တၢ်ကစီၣ်ဟးထီၣ်ဝဲဒၣ်လၢ သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်ဖဲသုးက့နွံ KNLA အဝဲသုးက့နွံ KNLA အဝဲဒၣ် ပတဲလၢအလီၢ်ခၢၣ်သးမ့ၢ်နီၤ KNLA အဝဲသုးက့နွံလီၢ်ခၢၣ်သးဟီၣ်ကဝီၤန့ၣ် ဒီး KNLA သုးရိၣ်မဲခိၣ်ကျၢၢ်စီၤကၠီၤနံၤ ဒီးသုးဖိကမျၢၢ်သံအဂၤ 70 န့ၣ် တမ့ၢ်ဝဲတၢ်ကစီၣ်လၢအမ့ၢ်အတီဘၣ်နီၤ. တၢ်ဂ့ၢ်တၢ်ကျိၤန့ၣ် ဒ်အံၤ KNU ဖၣ်အၣ်ကီၢ်ရ့ၣ် KNLA သုးက့နွံတၢ်ပၢဟီၣ်ကဝီၤ ဆၢကတီၢ်ဖဲလါအီကူး 11 သီ 2025 ခီဖျိသုးမီၤစိရိၤကဘီယူၤဒုးသုးတၢ်ဟဲတၢၤလီၤမ့ၣ်ပိၢ်အဃိ KNLA သုးရိၣ်မဲခိၣ်ကျၢၢ်စီၤကၠီၤနံၤ ဒီးသုးဖိကမျၢၢ်အဂၤ 70 သံဝဲဒၣ်န့ၣ်လီၤ. တၢ်ကစီၣ်ဟးထီၣ်ဝဲလၢ ပှၤလၢအဆီၣ်ထွဲမၤစၢၤဝဲသုးမီၤစိရိၤဒီးတူၢ်လိာ်ဝဲသုးမီၤစိရိၤ တၢ်ကစီၣ်သန့တဖၣ်ရၤလီၤသကိးဝဲဒၣ်န့ၣ်လီၤ. သုးမီၤစိရိၤအပှၤတၢ်ကစီၣ်လၢ ပှၤတၢ်ကစီၣ်လၢ ပှၤ subscribe ကအိၣ်ဝဲဒၣ်အဂၤ 30,000 ဘျဲၣ်လၢအမ့ၢ်ဝဲဒၣ် ကိးဒၣ်လၢ NOM News of Myanmar အ Telegram အပူၤန့ၣ် ဒီး DGF 21 News Telegram အပူၤန့ၣ် ကွဲးလီၤဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ဖဲလါအီကူး 16 သီ 2025 ဖၢနုာ်လီၤဝဲ လၢ KNLA စီၤကၠီၤနံၤ အတၢ်ဂီၤခံဘ့ၣ်ဝံၤ ကွဲးလီၤဝဲဒီးပှၤကွၢ်ဝဲဒၣ် ကအိၣ်ဝဲဒၣ်အဂၤ 7000 ဘျဲၣ်ဃၣ်ဃၣ်န့ၣ်လီၤ. ပှၤဖးဝဲမ့ၢ်နီၤ. မ့မ့ၢ်လၢ DGF 21 News ကွဲးလီၤဝဲအသိးန့ၣ် လၢကၠီၣ်တဲၣ်တၢ် ကွဲးဝဲဒ်အံၤ, လၢကၠီၣ်တဲၣ်တၢ်ဆါဟံၣ်တပတီၢ် တၢ်မၤန့ၢ်ဝဲဒၣ်တၢ်ကစီၣ်လၢ KNLA သုးရိၣ်မဲခိၣ်ကျၢၢ် စီၤကၠီၤနံၤဒီးအပှၤသုးဖိပှၤကမျၢၢ်အဂၤ 70 သံဝဲဒၣ်တဘျီဃီဖဲ သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်ဒီး လၢခံပှၤဘၣ်ဒိအါဂီၢ်ဂီၢ်ကျါန့ၣ် သံကဒီးဝဲဒၣ်အဂၤ 30 န့ၣ်လီၤ. ဘၣ်ဒိအဂၤသံကဒီးဝဲအဂၤ 30 န့ၣ်လီၤ. ကွဲးလီၤဝဲဒ်န့ၣ်ဝံၤအလီၢ်ခံ ကွဲးလီၤဝဲဒ်န့ၣ်ဝံၤအလီၢ်ခံ လါအီကူး 17 သီ 2025 န့ၣ် မ့မ့ၢ်လၢ NOM လၢအမ့ၢ်ဝဲ News of Myanmar န့ၣ် က့ၤကွဲးကဒီးဝဲဒၣ်တဲဝဲဒၣ်မ့ၢ်နီၤ, တဲကဒါက့ၤဝဲဒၣ်လၢ KNLA သုးရိၣ်မဲခိၣ်ကျၢၢ်စီၤကၠီၤနံၤန့ၣ် တသံဘၣ်, ဘၣ်ဒိဝဲဒၣ်ဒီးသံဝဲဒၣ်လၢအမၤန့ၣ်လီၤ. ဒ်န့ၣ်အသိးစ့ၢ်ကီး သုးမီၤစိရိၤအပှၤမၤတၢ်ကစီၣ်လၢအမ့ၢ်ဝဲဒၣ်ကိးဒၣ်လၢ ယဲၢ်ယ့ထဲ ယဲၢ်ယ့ထဲ Telegram နာ်က့ ပှၤ subscribe ကအိၣ်အဂၤ 20,000 ဒီးကွဲးလီၤဝဲဒၣ်လၢ ဖဲကဘီယူၤဟဲတၢၤလီၤမ့ၣ်ပိၢ်အခါန့ၣ် KNLA သုးရိၣ်မဲခိၣ်ကျၢၢ်စီၤကၠီၤနံၤဘၣ်ဒိဝဲဒၣ်ဒီး အမၤန့ၣ်သံဝဲဒၣ်လီၤ. ဒီးမ့မ့ၢ်လၢ ပှၤကမျၢၢ်ဒီး CDM ကသံၣ်သရၣ်သရၣ်မုၣ်ဒီးပှၤဆါသ့ၣ်တဖၣ်န့ၣ် သံအိၣ်ဝဲဒၣ် အဝဲအဂၤ 70 ဘျဲၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး တၢ်ကစီၣ်အဂၤတနီၤစ့ၢ်ကီးကွဲးဝဲဒၣ်လၢ တၢ်ပှၤဘၣ်ဒိအကျါန့ၣ် ဘၣ်ဒိဃုာ်ဒီး KNLA သုးဖိတဂၤန့ၣ်လီၤ. ဒ်န့ၣ်အသိးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤဟီဒ်န့ၣ် အတမ့ၢ်ဒ်န့ၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. ပှၤလၢအဘၣ်ဒိတဂၤန့ၣ် မ့ၢ်ဝဲဒၣ်ကမျၢၢ်လီၤ. တမ့ၢ်သုးဖိဘၣ်, မ့ၢ်ဝဲဒၣ်ကၠိဖိနီၤ, ပှၤမၤတၢ်လၢ ကၠိကသံၣ်သရၣ်ဒ်န့ၣ်မ့ၢ်နီၤ, လၢ border ဒ်န့ၣ်တကလုာ်န့ၣ် အဝဲဘၣ်ဒိဝဲတဂၤ, ဒီးအဝဲပသ့ၣ်ညါလၢ ခိရံယါတၢ်ဆါဟံၣ်ဒီးအူထီၣ်ကဲထီၣ်ဒီးပှၤသ့ၣ်ညါကိးဂၤဒဲးလီၤမ့ၢ်နီၤ. ဒီးတၢ်သံတၢ်ပှၢ်တၢ်ဘၣ်ဒိန့ၣ် တအိၣ်ဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢ ပှၤကညီကျါတနီၤနီၤဒၣ်လဲာ်နီၤ သးခုကိးဝဲလၢတၢ်ဂ့ၢ်ဝဲအဖီခိၣ်မ့ၢ်နီၤ. လီၤဆီဒၣ်တၢ်န့ၣ် ယက့ၤကွၢ်ဃုာ်ဘၣ်ဃဲဃဲလီၤ ပှၤကညီလၢအဂဲၤ Telegram, အဂဲၤ Telegram မ့ၢ်ဂ့ၤ အဂဲၤဝဲဒၣ် newspaper လၢအဒိၣ်တဖၣ်န့ၣ်မ့ၢ်နီၤ, လီၤဆီဒၣ်တၢ်န့ၣ် ပှၤလၢအဖျိထီၣ်ကၠိလၢ ဝ့ၢ်တကူၣ်မ့ၢ်ဂ့ၤ ဖျိထီၣ်ကၠိလၢဖးအါတဖၣ်န့ၣ် ပှၤလၢသ့လံာ်သ့လဲဒိၣ်ဒိၣ်မုၢ်မုၢ်လၢ အဝဲသးဘီညါစၢ်နီၤ, ခဲဖဲပကတဲလၢ တၢ်တမုာ်တခုၣ်ဘၣ်ဆၢကတီၢ် လဲၤစံၣ်အိၣ်လၢပှၤထံပှၤကီၢ် ဟးစံၣ်အိၣ်ဒ်န့ၣ် လၢငါယံခိၣ်လိာ်ခွံသမါတဖၣ်န့ၣ်, ပှၤတဖၣ်န့ၣ်န့ၣ် ပမ့ၢ်က့ၤကွၢ်က့ၤန့ၣ် အါဂၤအကျါန့ၣ် အဝဲကွဲးဝဲ အဝဲတူၢ်လိာ်ဝဲဒၣ် ဘၣ်ဃးလၢမီၤစိရိၤတၢ်ကစီၣ်မ့ၢ်ဟးနီၤတူၢ်လိာ်ဝဲ, ဒီးအဝဲသ့ၣ်န့ၣ် တပာ်အၢပာ်သီစ့ၢ်ကီးမီၤစိရိၤဘၣ်, ဒီးခံမံၤတမံၤန့ၣ် အဝဲပာ်အၢပာ်သီက့ၤဝဲဒၣ် ပကညီတၢ်ပၢၢ်ဆၢခိၣ်နၢ်သ့ၣ်တဖၣ် အါတက့ၢ်ပှၤသ့ၣ်တဖၣ်န့ၣ် အဆၢနုာ်နုာ်လီၤကွၢ်နထံၣ်လီၤမ့ၢ်နီၤ. မ့မ့ၢ်လၢဒီပုၢ်ဒီဝဲၢ်လၢအမၤ Facebook တဲသကိးလၢ Facebook သ့ၣ် ဆိၣ်သးထုသးတဖၣ်န့ၣ် ပတတဲနီတမံၤဒံးဘၣ်. လီၤပှၤလၢနဘၣ်ပျံၤဒိၣ်ကတၢၢ်န့ၣ် နိုင်ငံရေးခိုလှုံခွင့်သမား ပှၤလၢအဖျိအီၤလၢဝ့ၢ်တကူၣ် အဖျိအီၤလၢဖၠၣ်စုမူကၠိဒိၣ်ဒိၣ်မုၢ်မုၢ်နီၤ, အဝဲဒၣ်ပတဲယဲလဲၣ် ပှၤသ့ၣ်တဖၣ်သးဘီညၣ်စါဒူၣ်န့ၣ် ဖဲတၢ်မ့ၢ်ပျုထီၣ်ကဒံဒါ တၢ်အိၣ်တသ့တဘၣ်လၢၤဘၣ်ဆၢကတီၢ်ဒီး ဟးသုးလီၢ်သုးကျဲ အဝဲ စံၣ်လၢန့ၣ်လၢဘၣ်ဒူၣ်ဒီး ကဒံဒါနီၤ ဟဲအိၣ်လၢဝ့ၢ်မဲၢ်စီးတသီခံသီ ဝံၤလီၤဒုန့ၣ် ဟးစံၣ်အိၣ်လၢထံၣ်လၢထံထံၣ်ဝံၤလီၤ ဖျိဟဲအိၣ်တုၤလၢကီၢ်ချၢ တၢ်ဘၣ်န့ၣ် ပှၤကိးဝဲဒၣ် အဝဲဒၣ် အဝဲပကတဲလၢသးဘီညၣ်စါ နိုင်ငံရေးခိုလှုံခွင့်သမား မ့ၢ်နီၤ, ဆါအီၣ်က့ၤပှၤကလုာ်တၢ်ပၢၢ်ဆၢမံၤမ့ၢ်ဂ့ၤ, ဆါအီၣ်က့ၤအဝဲဒၣ်ဟီၣ်ကဝီၤတၢ်လီၢ်အမံၤဒီးအိၣ်တသ့ဘၣ်ဒီး ဟးအိၣ်ဒ်န့ၣ်တကလုာ်န့ၣ် တမ့ၢ်လၢပှၤဟဲအိၣ်ထံဝ့ၢ်ကီၢ်ချၢဒ်သိးလၢပဝဲပဟဲဝဲဘၣ်ကီဘၣ်ခဲလိၤလိၤဒ်တကလုာ်တမ့ၢ်ဘၣ်. ပှၤဒ်တဖၣ်န့ၣ်န့ၣ် အဝဲသ့ၣ်န့ၣ် အါတက့ၢ်န့ၣ် သူ အဝဲသ့ၣ်န့ၣ် သ့ၣ်ညါဝဲတၢ်ဂ့ၢ်တဖၣ်အံၤ, တၢ်ဂ့ၢ်လၢဘၣ်ဃးလၢ မင်းအောင်လှိုင် အတၢ်ဂ့ၢ်တၢ်ကျိၤန့ၣ် လ့ၤတက့ၢ်အဝဲသ့ၣ်န့ၣ် တ report ဝဲဘၣ်. ဘၣ်မနုၤအဃိလဲၣ် report တဘူၣ်ဘၣ်လဲၣ်န့ၣ် အဝဲသ့ၣ်န့ၣ် သ့ၣ်ညါလီၤသးလၢ သ့ၣ်ဘူးတံၢ်ဆွေမျိုးသ့ၣ်တဖၣ်န့ၣ် မၤဒံးတၢ်လၢသုးပဒိၣ်တၢ်မၤအိၣ်ဒံး, ဒီးအဝဲသ့ၣ်စ့ၢ်ကီးန့ၣ် သူအဝဲသ့ၣ်န့ၣ် ထီဘိန့ၣ် ပာ်အၢပာ်သီဝဲဒၣ် ပှၤတၢ်ပၢၢ်ဆၢဖိ ကရူၢ်ကရၢမ့ၢ်ဂ့ၤ, ဒ်သိးပှၤတၢ်ပၢၢ်ဆၢဖိကဒဲကဒဲတၢ်ထံၣ်လိာ်သးကသုတအိၣ်တဂ့ၤမ့ၢ်ဂ့ၤ, ဒီးထံၣ်စံၣ်က့ၤဝဲအပှၤကလုာ်ခိၣ်နၢ်သ့ၣ်တဖၣ်တၢ်ဖံးသကိးမၤသကိးမ့ၢ်ဂ့ၤ, ဒီးလၢခိၣ်နၢ် တဖုဒီးတဖု ပတဲဒိ KNU ဒီး PDF အဘၢၣ်စၢၤမ့ၢ်ဂ့ၤ, KNU ဒီး NUG ဘၢၣ်စၢၤမ့ၢ်ဂ့ၤ, KNU ဒီး BGF ဘၢၣ်စၢၤမ့ၢ်ဂ့ၤ, BGF ဒီး KNU ဒီး KTLA ဘၢၣ်စၢၤမ့ၢ်ဂ့ၤ, ဒီးအဝဲပကတဲလဲၣ် ဒီး PC ဒီး အဝဲ KNU ဘၢၣ်စၢၤမ့ၢ်ဂ့ၤ, အဝဲသ့ၣ်န့ၣ်ဂဲၤဝဲတၢ်တဖၣ်န့ၣ် အဝဲသ့ၣ်ကွဲးဘံဘူဝဲ social media တဖၣ်ရၤလီၤပျးအသး, အဝဲသ့ၣ်အီၤဒုန့ၣ် ထံဝဲခီၣ်တဃာ်လၢဖျိထီၣ်ဘှဲးတခါခါ, နမ့ၢ်က့ၤကွၢ်လၢအသ့ၣ် channel န့ၣ် အိၣ်ဘၣ်ဒုန့ၣ် အိၣ်ဒီး YouTube channel ကဲ doctor ဧါ, မ့ၢ်ကဲ engineer ဒ်န့ၣ် အိၣ်စ့ၢ်ကီးမ့ၢ်နီၤ, အါတက့ၢ်ကွဲးဝဲဒၣ် Miss No No သ့ၣ်တဖၣ်န့ၣ် မ့ၢ်ဘၣ်ဃးတၢ်ကဘၣ်ကွဲးဆါ မင်းအောင်လှိုင် တၢ်ကဘၣ်ကွဲးဆါသုးမီၤစိရိၤတဖုအံၤ အတၢ်မၤသကိးတၢ်ထံဂုၤကီၢ်ဂၤဒ်လဲၣ်, အတၢ်မၤဘၣ်ဘျုးသးထံဂုၤကီၢ်ဂၤဒ်လဲၣ်, အတၢ်ဘၣ်ထွဲထံဂုၤကီၢ်ဂၤ တၢ်ဆီၣ်ထွဲမၤစၢၤဒ်လဲၣ် အဝဲသ့ၣ်တပာ်ဖျါဘၣ်. ပှၤတဖုန့ၣ် ဘၣ်ပလီၢ်သးဒိၣ်ကတၢၢ်လီၤ ပှၤသ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ် ပှၤသ့ၣ်တဖၣ်န့ၣ် အဘူးအတံၢ်အဆွေမျိုးအသိုင်းအဝိုင်းန့ၣ် အါတက့ၢ်မ့ၢ်ပှၤလၢဟူးဂဲၤလၢမီၤစိရိၤပဒိၣ်သ့ၣ်တဖၣ်အစုပူၤဒ်အိၣ်အဃိန့ၣ် အဝဲသ့ၣ်သ့ၣ်ညါတၢ်ဂ့ၢ်ဝဲအံၤ ဒီးဒုးဘျံးဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ လၢပကညီဖိအကျါမ့ၢ်နီၤ. ဒီး ပကညီတၢ်ပၢၢ်ဆၢအီၤဒုန့ၣ် အဝဲတၢ်သးသမူတၢ်ကးသးသ့န့ၣ် လီၤဆီဒၣ်တၢ်ပဝဲပှၤဘၣ်ကီဘၣ်ခဲဒိဂၣ်သဲးဖိစ့စ့လၢညါတဒူၣ်န့ၣ်မ့ၢ်နီၤ, ပှၤလၢဟဲအိၣ်ဆၢကတီၢ်ဒူၣ်န့ၣ် မ့ၢ်ပှၤလၢပမ့ၢ်တဲန့ၣ် မၤဘျုးဘၣ်တၢ်ပၢၢ်ဆၢကိးဂၤဒဲးဃၣ်ဃၣ်ဒီးတဲသ့လီၤ. ဘၣ်မနုၤအဃိလဲၣ် လၢညါ ကညီတၢ်ပၢၢ်ဆၢန့ၣ် ဘၣ်ဟဲက့ၤဟံးအီၣ်ဘုသးလၢလၢဒဲကဝီၤပူၤန့ၣ် ပတဲသ့လီၤမ့ၢ်နီၤ. ဖဲန့ၣ်အခါန့ၣ် အဝဲန့ၣ်အဃိတၢ်န့ၣ် လၢပှၤသ့ၣ်တဖၣ်န့ၣ် ဟဲထီၣ်န့ၣ် ယကွၢ်ဝဲအသ့ၣ် channel တဖျၢၣ်ဘၣ်တဖျၢၣ်မ့ၢ်နီၤ, ယကွၢ်ဝဲဃဲၤဃဲၤဃဲၤနီၤ, လၢပှၤလၢအကဲပှၤမံၤဒိၣ်သၣ်ဒိၣ်နီၤ ပှၤဒ်န့ၣ် လဲၤဟံးဘှဲးလၢ Singapore Malaysia နီၤ, ဟံးဘှဲးလၢထံဒိၣ်ကီၢ်လဲၢ်လဲၤလီၤ အါတက့ၢ်လၢအ background changer န့ၣ် အါတက့ၢ်န့ၣ် တကွဲးကညီတၢ်စံၣ်စိၤတဲစိၤလၢအဂ့ၤဘၣ်. အဝဲသ့ၣ်န့ၣ် ကွဲးဒုးဘံဘူဒၣ်ပကညီတၢ်ပၢၢ်ဆၢ ဒ်သိးတၢ်ပၢၢ်ဆၢအံၤန့ၣ် အတၢ်မၤဖိမၤသကိးသုတအိၣ်တဂ့ၤအဂီၢ်န့ၣ် အဝဲသ့ၣ်န့ၣ် ဟးဃုထီၣ်ဝဲတၢ်အကြဲးအကြဲးမ့ၢ်နီၤ. တၢ်လၢကဃူကဖိးထီၣ်န့ၣ် တကွဲးဝဲနီတဘျီဘၣ်. သနာ်က့န့ၣ် ခါလၢကဟဲန့ၣ် ယကပာ်ဖျါထီၣ်နီၤ ပှၤသ့ၣ်တဖၣ်န့ၣ် အကတိၤတၢ်အီၤဒုန့ၣ် အဝဲ ဘၣ်မနုၤအဃိလဲၣ်ဒ်သိး ပှၤလၢကီၢ်ဒွဲပူၤသ့ၣ်တဖၣ်လၢတထံၣ်ထွဲဝဲဒၣ်ကီၢ်ဆၢတၢ်ကီတၢ်ခဲဝဲသ့ၣ်တဖၣ်န့ၣ် နာ်ဝဲသ့ၣ်အါမ့ၢ်နီၤ. အဃိဒၣ်လၢတၢ်ဂ့ၢ်ဝဲအဖီခိၣ်န့ၣ် တၢ်ဂ့ၢ်ဝဲန့ၣ် ယထံၣ်စ့ၢ်ကီးပှၤသ့ၣ်တဖၣ်န့ၣ် အဝဲတူၢ်လိာ်ဝဲဒၣ်မ့ၢ်နီၤ လၢ အဝဲ KNLA တရူးမဲခိၣ်ကျၢၢ်အသံန့ၣ်မ့ၢ်နီၤ သးခုဝဲ တနီၤသးခုဝဲဒီး တဲဝဲဒၣ်အိၣ်နီၤ ဘၣ်မနုၤအဃိ KNLA တရူးမဲခိၣ်ကျၢၢ်တသံဘၣ်ဒီး တဂဲၤဆၢထၢၣ်တဲဒၣ်ဘၣ်ဒ်လဲၣ်မ့ၢ်နီၤ. ဒ်လဲၣ်ဒ်လဲၣ်အံၤန့ၣ် ပဘၣ်ကွၢ်ဒၣ်တၢ်အိၣ်သးခံကပၤ ဒီပုၢ်ဒီဝဲၢ်နီၤ ပှၤလၢဂဲၤဆၢထၢၣ်ထီဒါက့ၤသုးမီၤစိရိၤဒီး နကအိၣ်ဃူသုးမီၤစိရိၤဧါ, နဂဲၤထီဒါတပၤ နကအိၣ်ဝဲဒ်အဝဲန့ၣ် အဝဲရှဲရှဲဝဲလီၤ အိၣ်ကျဲခံဘိလီၤမ့ၢ်နီၤ. ပှၤလၢတတူၢ်လိာ်ဝဲတၢ်ပၢၢ်ဆၢအတၢ်လဲၤကျဲဘၣ်ဒီး တတူၢ်လိာ်ဝဲသုးမီၤစိရိၤ အဝဲ တတူၢ်လိာ်ဝဲဒၣ်ပှၤထီဒါသုးမီၤစိရိၤဘၣ်ဒီး ပကတဲမးလၢ အဝဲမီၤစိရိၤအပှၤလီၤမ့ၢ်နီၤ လၢသူၣ်မုာ်သးမုာ်လၢမီၤစိရိၤအတၢ်မၤဒ်အံၤဒ်နုၤမ့ၢ်နီၤ. အဃိတၢ်န့ၣ် ဒီးထံၣ်ဝဲဒၣ်လၢ တဲဝဲဒၣ်လၢ တၢ်ဒုးလၢကဲထီၣ်သးအဖီခိၣ်အံၤန့ၣ် သုးမီၤစိရိၤဒီး အဝဲကညီဒီကလုာ်စၢဖှိၣ်ကရၢ ကညီဒီကလုာ် အဝဲ တၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ်စၢၤတၢ်ဒုးဝဲအံၤန့ၣ် တဲဝဲဒၣ်လၢအတၢ်ဂဲၤလိာ်ကွဲထံရူၢ်ကီၢ်သဲးမ့ၢ်နီၤ တဲဝဲဒၣ်ဒ်န့ၣ် တၢ်လၢ နိုင်ငံရေး စစ်ဆင်ရေး တဝၤဘၣ်လိာ်ကွဲဝဲဒီးအအိၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်အိၣ်သးဝဲအံၤအဖီခိၣ်န့ၣ် သးသမူလၢဘၣ်လုၢ်အီၣ်သ့ၣ်တဖၣ်တဖျၢၣ်ဒီးတဖျၢၣ်န့ၣ် တမ့ၢ်လၢပှၤ ပကတဲယၤလဲၣ် တမ့ၢ်လၢပှၤအီၣ်မ့ၤလၢ အဝဲနီၣ်တၢၤခံလၢ zone ခံဒီး ပှၤတၢ်ဆိကမိၣ်တမ့ၢ်ဒ်န့ၣ်ဘၣ်မ့ၢ်နီၤ. ပမ့ၢ်တဲတၢ်လၢ ပှၤလၢအအီၣ်မ့ၤလၢသ့ၣ်လၢဝါလၢအလိၤသ့ၣ်တဖၣ်န့ၣ် အသးသူၣ်တံၢ်သးတံၢ်ဒိၣ်န့ၢ်ဒံး ပှၤလၢအအီၣ်မ့ၤလၢနီၣ်တၢၤခံဒီး zone ခံသ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်ကြၢးဆိကမိၣ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ပသုတမ့ၢ်ပှၤလၢဟဲအိၣ်လၢထံခိၣ်ကီၢ်ချၢဒီး ပအီကျီၢ်နုၢ်ထံဒီးပသးလီၤ ဒ်သိးဆၣ်ဖိကီၢ်ဖိဒ် သ့ၣ်နီၣ်ဒီးညၣ်အုၣ်ထံလၢမိၢ်ပၢ်ဖံဖုဒုးအီၣ်ဝဲဒ်န့ၣ်မ့ၢ်နီၤ အဲၣ်ဒိးတဲဒ်န့ၣ်တထံၣ်. အိၣ်ခိးဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်ဝဲအီၤတမ့ၢ်ဘၣ်မ့ၢ်နီၤ ဒ်လဲၣ်အီၤဒ်န့ၣ် သ့ၣ်ညါလၢ ဘၣ်မနုၤဃိလဲၣ် မ့မ့ၢ်တၢ်ကစီၣ်လၢ သုးခိၣ်ကျၢၢ် Johnny တဲဒိ KNLA သုးရိၣ်မဲခိၣ်ကျၢၢ် Johnny မ့ၢ်သံတပှၢ်တၢၢ်န့ၣ် ဖဲန့ၣ်အခါန့ၣ် တၢ်ကစီၣ်သန့န့ၣ် အိၣ်ဘူးဘူးဖဲန့ၣ်ဒီဒူၣ်လီၤ လၢကီၢ်ဆၢဖဲန့ၣ် အိၣ်ဘူးဘူးဒီဒူၣ်လီၤ. ဘၣ်မနုၤဃိလဲၣ် ယိၤတၢ်ကစီၣ်အိၣ် ယိၤတၢ်ကစီၣ်သ့ၣ်အိၣ်ဒီဒူၣ်လီၤ. ယိၤတၢ်ကစီၣ် channel သ့ၣ်တဖၣ်လၢဟံးတၢ်ကစီၣ်န့ၣ်ထီဘိန့ၣ်အိၣ်လီၤ. ဒီးခံမံၤတမံၤန့ၣ် အိၣ်စ့ၢ်ကီးဝဲဒၣ်ဒီး ပသ့ၣ်ညါဝဲဒၣ်လၢ အဝဲလၢ DVB တၢ်ကစီၣ်မ့ၢ်ဂ့ၤနီၤ တၢ်ကစီၣ်လၢအဒိၣ်သ့ၣ်တဖၣ်န့ၣ် အိၣ်ရဲၣ်လီၤသး အပှၤသ့ၣ်တဖၣ်န့ၣ်အိၣ်ခဲလၢာ်လီၤနီၤ. ဖဲတၢ်ကဲထီၣ်သးအဆၢကတီၢ်အခါဒၣ်လဲာ်န့ၣ် ပထံၣ်လၢကၠီၣ်တဲၣ်တၢ်ကစီၣ်မ့ၢ်ဂ့ၤ DVB အတၢ်ကစီၣ်မ့ၢ်ဂ့ၤလၢအဒိၣ်သ့ၣ်တဖၣ်န့ၣ် လဲၤဟံးဝဲတၢ်ကစီၣ်ဒီး ပာ်ဖျါဝဲဒ်တၢ်ကဲထီၣ်သးမ့ၢ်အတီလီၤမ့ၢ်နီၤ. ဒ်သိး Korea အတၢ်ဆါဟံၣ်အူအီၣ်မ့ၢ်ဂ့ၤ ဒီးအဝဲတၢ်သူၣ်ထီၣ်သနီၤဒီးဟးဂီၤဒုးအိၣ်လီၤမ့ၢ်နီၤ. ဒီးသိလ့ၣ်စဲးကဲးကဲထီၣ်ဒုးအိၣ် ဒီးပှၤဘၣ်ဒိတဂၤအီၤဒ်န့ၣ်နီၤ မ့ၢ်ဝဲဒၣ် အဝဲ သးစၢ်ကမျၢၢ်တဂၤစ့ၢ်ကီးဘၣ်ဒိဝဲဒုးမ့ၢ်မ့ၢ်နီၤ. ဒီးပှၤဟဲစံၣ်လၢမုၢ်နၤခီသ့ၣ်သုကထံၣ်လီၤမ့ၢ်နီၤ လၢကီၢ်ကၠီၣ်တဲၣ်တပၤဒ်န့ၣ်. အဃိသတးဒီးတၢ်လၢခဲခဲအံၤန့ၣ် ပှၤဂဲၤဝဲလၢ social media န့ၣ် အဝဲပကနၣ်တၢ်န့ၣ်မ့ၢ်လီၤ. ခီပညီန့ၣ် ပကတဲတၢ်အဒိ ပတူၢ်ဘၣ်တၢ်ဆါတခါ တဲတၢ်ဒိ ပကတူၢ်ဘၣ်ဝဲဒၣ်သးတၢ်ဆါတခါမ့ၢ်နီၤ. သးတၢ်ဆါတခါန့ၣ် ပမ့ၢ်ကနၣ်လၢပှၤတဂၤတဲဒီး နမ့ၢ်အီၣ်ကသံၣ်ဝဲန့ၣ် ဂ့ၤနီၣ်ဂ့ၤန့ၣ် လီၤဆီဒၣ်တၢ်နမ့ၢ်အီလၢ YouTube channel ပူၤန့ၣ် အဝဲန့ၣ်ကထံၣ်ဝဲ doctor ဒီဒူၣ်ရၤလီၤသးဖဲန့ၣ် doctor သ့ၣ်တဖၣ်န့ၣ် ကတဲလီၤဝဲလီၤ. အဂ့ၤဝဲန့ၣ် ဂ့ၤဝဲန့ၣ် ဂ့ၤဝဲန့ၣ် မ့ၢ်လဲၤနားအီၣ်ခဲလၢာ်လီၤဒုး နဟီၣ်ခိၣ်ချၢနအီၣ်တၢ်တသ့နီတမံၤလၢၤ ဒီပုၢ်ဒီဝဲၢ်မ့ၢ်နီၤ. နအီၣ်တၢ်တဘူၣ်လၢၤ နမၤတဘူၣ်လၢၤနီတမံၤလၢၤဘၣ်. အဃိန့ၣ် အဝဲ နတၢ်ဆါတၢ်နကစၢ်န့ၣ် ပှၤဂၤတသ့ၣ်ညါ ပှၤသ့ၣ်ညါဒိၣ်ကတၢၢ်န့ၣ်မ့ၢ်နကစၢ်လီၤ. အဃိတၢ်န့ၣ် တၢ်လၢနကြၢးအီၣ်တဲာ်တတဲာ် တၢ်လၢနကြၢးအီၣ်စီၤအီၣ်စီၤဒ်န့ၣ် ဆၢတဲာ်လီၤနကစၢ်သးဆိမ့ၢ်နီၤ ဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. အဃိန့ၣ် ဃိထံန doctor လၢအမုာ်နီၢ်လၢအဝဲနနာ်န့ၢ်အီၤန့ၢ်တဂၤမ့ၢ်နီၤ. မ့မ့ၢ်လၢနမ့ၢ်ကနၣ် လၢပှၤဂၤတဲဒ်အံၤ တဲဒ်နုၤ တဲဒ်ဒ် တဲဒ်ဒုးဒုး တၢ်ခဲလၢာ်န့ၣ်တကဲထီၣ်ဘၣ် အကၠီၤခွံတအိၣ်ဘၣ် အမဲာ်ကၠီၤစ့ၢ်ကီးတအိၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. ဆၢကတီၢ်ခဲခဲန့ၣ် တၢ်လၢက့မၤတၢ်န့ၣ် ဖဲကတိၤကတိၤကတိၤ ဖဲပကတဲကတဲ ဖဲပကဘၣ်သးစံးကတိၤကတိၤ ဘၣ်ဆၣ်သနာ်က့န့ၣ် တနံၤဂီၢ် တနၣ်ရံၣ်ဂီၢ် တစဲးကးဂီၢ် ဆ့မ့ၢ်နုာ်လီၤန့ၣ်ဝံၤလီၤ. ပှၤဂၤကနာ်ဝဲ ပှၤဂၤတနာ်ဝဲတခါန့ၣ်အီၤဒ်န့ၣ် ပှၤတဆိကမိၣ်ဝဲလၢၤဘၣ်မ့ၢ်နီၤ. အဃိတၢ်န့ၣ် မ့ၢ်တၢ်ဟ့ၣ်ပလီၢ်ဒီပုၢ်ဒီဝဲၢ် ဒ်န့ၣ်အသိးစ့ၢ်ကီးလီၤ. ယတၢ်ကစီၣ်သန့နာ်က့န့ၣ် ယဃိထံဒီး တၢ်ဂ့ၢ်တၢ်ကျိၤတခါတခါကပၤလီၤန့ၣ် အဝဲအိၣ်ဒီးအကိးထဲးမူမူနီၢ်နီၢ်မးပပာ်အီၤလီၤမ့ၢ်နီၤ. မ့တမ့ၢ်ဘၣ်ဟီဒ်န့ၣ် ယက့ၤဘှီက့ၤလၢအချ့လီၤ. မ့မ့ၢ်လၢအချ့အီၤဒ်န့ၣ် ယတဘှီဘၣ်. ဘၣ်မနုၤဃိလဲၣ် ယမ့ၢ်တဘှီဘၣ် ဘၣ်သ့ၣ်ညါလၢ အဝဲတၢ်ကစီၣ်ဝဲန့ၣ်အဘၣ်လီၤ. အဝဲမ့မ့ၢ်လၢတဘၣ်ဘၣ်ဟီဒ်န့ၣ် ပက့ၤဘှီက့ၤမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ် ပှၤတနီၤကကနၣ်ပတၢ်ကစီၣ်အိၣ် တနီၤနီၤတူၢ်လိာ် တနီၤတူၢ်လိာ်တခါန့ၣ် ဒိးသန့ၤအီၣ်က့ၤသးလၢဒီပုၢ်ဒီဝဲၢ်လၢ အဝဲသ့ၣ် ပဝဲတဲလၢ ပရံသး idol သ့ၣ်တဖၣ်အတၢ်ပာ်သူၣ်ပာ်သးအဖီခိၣ်လီၤမ့ၢ်နီၤ. တၢ်ခဲလၢာ်လၢပရှဲပၠးက့ၤဒီပုၢ်ဒီဝဲၢ်ဒ်န့ၣ် ဒ်န့ၣ်အသိးစ့ၢ်ကီး စံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်လၢသုးက့လွံၢ်တကပၤ လၢတၢ်ထီၣ်ရှဲမၤပျီက့ၤသုးမီၤစိရိၤသုးကလၢၤတၢ်လီၢ်န့ၣ်တတီၤ ဒီးထီၣ်ဆီလီၤက့ၤအသးဒ်န့ၣ်အသိးစ့ၢ်ကီးလၢနၢ်အံၣ်ဒီးသုးကလၢၤနာ်က့ ပထံၣ်ဘၣ်လၢန့ၣ်တပၤစ့ၢ်ကီး အဝဲ KNLA မ့ၢ်ဂ့ၤ KNDO မ့ၢ်ဂ့ၤ KTLA မ့ၢ်ဂ့ၤ တၢ်မၤသကိးတၢ်အဖီခိၣ်နီၤ အဝဲတၢ်ခိးခးဒုၣ်ဒါန့ၣ် ဘၣ်ယၤဖဲတၢ်တလါတီၢ်ပူၤန့ၣ် ပှဲၤထီၣ်ဝဲသၢဘျီတဘျီလံ. ဒုၣ်ဒါတသံဝဲဒၣ်လၢအဂၤလၢ 40 ဘျဲၣ်လံမ့ၢ်နီၤ လၢနၢ်အံၣ်ဒီးတၢ်ဒုးန့ၣ်ဒီးတကပၤတခီန့ၣ် ပသ့ၣ်ညါစ့ၢ်ကီးလၢတၢ်ပၢၢ်ဆၢသုးပာ်ဖှိၣ်တကပၤနာ်က့ ဟ့ၣ်လီၤသးသမူစ့ၢ်ကီးအိၣ်ဝဲဒၣ်လီၤမ့ၢ်နီၤ. တၢ်ဂ့ၢ်တခါအံၤန့ၣ် ပဘၣ်ကြၢးပလီၢ်ပသးဒီပုၢ်ဒီဝဲၢ်မ့ၢ်နီၤ. ပမ့ၢ် နခိၣ်ဂ့ၤ နသုးခိၣ်ဂ့ၤ ယသုးခိၣ်ဂ့ၤ နကီၢ်ခိၣ်ဂ့ၤ ယကီၢ်ခိၣ်ဂ့ၤ ပမ့ၢ်ဟူးဂဲၤဒ်ဒ်န့ၣ်န့ၣ် ပှၤလၢ ပမ့ၢ်စံးလီၤသးလၢပမ့ၢ်ကညီသနာ်က့န့ၣ် လၢတၢ်ကရၢကရိတဖုအဖီခိၣ်န့ၣ် ပှၤလၢအသ့ၣ်စးတအိၣ်ဒီးပှၤကညီကလုာ်ဘၣ်အိၣ်ဒီဒူၣ် ခီပညီမီၤစိရိၤတၢ်ကရၢကရိန့ၣ် ကညီဖိနာ်က့အိၣ်ဒီဒူၣ်လီၤ. အဝဲ သနာ်က့ ပကမ့ၢ်တဲလၢဖဲကလံၤမုၢ်လီၤဆၢကတီၢ်ဒီး ဟးအိၣ်ကးသးလၢ လၢၢ်ကိးပူၤအခါဒီး အဝဲ နမ့ၢ်အိၣ်ကးသးလၢလၢၢ်ကိးပူၤအခါ နမ့ၢ်ထံၣ်တၢ်အုးဒီး ယၤနာ်က့တၢ်အုးဒ်န့ၣ်ပိၢ်စၢ်လီၤမ့ၢ်နီၤ. ကလံၤမုၢ်မ့ၢ်ထဲလၢက့ၤန့ၣ် ဘၣ်တဘၣ်န့ၣ် ပှၤသ့ၣ်တဖၣ်န့ၣ် တကိးလီၤက့ၤသးလၢတၢ်အုးဘၣ် တၢ်ပိၢ်စၢ်ယၤန့ၣ်အိၣ်မ့ၢ်နီၤ. မုၢ်မဆါတနံၤညါဘၣ်ပလီၢ်သးနီၤ ခိၣ်ကျဲ အိၣ်ခ့ ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢခဲလၢာ်မ့ၢ်နီၤ.